ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးနီၤ, တနံၤညါအံၤ အဝဲဟါလၢအဂ့ၤ, တနံၤအံၤပာ်လီၤကၠိတၢ်ကစီၣ်နီၤ, အဃိန့ၣ် အဝဲတဲပၠးဒီပုၢ်ဒီဝဲၢ်ကိးဂၤဒဲး လၢဘၣ်ဃးဝဲဒၣ်လၢတၢ်ကစီၣ်တဟါညါအံၤလၢကပာ်ဖျါန့ၢ်ဒီပုၢ်ဒီဝဲၢ်, အဝဲ လၢဘၣ်ဃးဝဲဒၣ်ပယီၤသုးအတၢ်ဂ့ၢ်ကီ ဒီးပယီၤသုးတၢ်ဂ့ၢ်ကီဒီးပယီၤသုးသ့ၣ်တဖၣ်တကဲပဝးလၢတဂ့ၤဘၣ်, ဒီးအခိၣ်အနၢ်သ့ၣ်တဖၣ်နီၤ, အလၢအအိၣ်လီၤတဲာ်တ့ၢ်လၢတၢ်လီၢ်ခံ ဒီးမၤထီဒါဝဲဒၣ်သုးဖိသုးမါသ့ၣ်တဖၣ်လၢအလဲၤလၢတၢ်မဲာ်ညါဒီး ပယီၤသုးသ့ၣ်တဖၣ်အံၤ မၤတရီတပါဝဲဒၣ်အပှၤသုးမုၢ်သံၣ်ဘိ အဖိအမါသ့ၣ်တဖၣ်ဒ်လဲၣ် အဂ့ၢ်အကျိၤန့ၣ်နီၤ မ့ၢ်တၢ်ကစီၣ်လၢမ့ၢ်အတီလီၤ. ဒီးအဃိသတးဘၣ်တၢ်ကွဲးလီၤလၢ Story Prize လၢမဟါက လၢလါထီၣ်ဝဲဒၣ် 19 သီအနံၤလံနီၤ, အဃိန့ၣ် အဲၣ်ဒိးဟဲတဲပၠးဒီပုၢ်ဒီဝဲၢ်သုဘၣ်ဃးလၢပယီၤသုးအတၢ်အိၣ်သးနီၤ, ပယီၤသုးခိၣ်တဂၤလၢအထီၣ်မံဝဲဒၣ် အပျဲၢ်အမါ ဒီးအသုးမုၢ်သံၣ်ဘိအပိာ်မုၣ်ပိာ်မၢၤသ့ၣ်တဖၣ် လူၤမၤတရီတပါဝဲ လၢတၢ်တဟံးထီၣ်ဝဲဒၣ်ဂ့ၢ်ဝီဘၣ် န့ၢ်ဘၣ်ဝဲခွဲးယာ်သဘျ့ free န့ၣ်လီၤ. ပယီၤသုးကလၢၤသုးနီၣ်ဂံၢ် 6 သုးဂ့ၢ်ဝီခိၣ် အဝဲ သုးဂ့ၢ်ဝီခိၣ် လၢအမ့ၢ်ဝဲဒၣ်သုးဂ့ၢ်ခီၣ်ထံးတၢ်သိၣ်လိဝဲၤလီၢ် အဝဲသုးကလၢၤတၢ်လီၢ်တတီၤ သုးစခါဖးဒိၣ်သုးတးတးန့ၣ်နီၤ, သုးဖိဒီးသုးခိၣ်တနီၤလၢအလဲၤလၢတၢ်မဲာ်ညါ အလၢအဖိအမါလၢအအိၣ်လီၤတဲာ်တ့ၢ်လၢတၢ်လီၢ်ခံသ့ၣ်တဖၣ်န့ၣ်နီၤ ဘၣ်တၢ်လူၤမၤ အဝဲ ပကတဲလူၤမၤနီၣ်မၤဘျးအဝဲသ့ၣ်ဒီး ဘၣ်တၢ်လူၤမၤတရီတပါအီၤ ဒီးမံဆူၣ်ဖီၣ်ဆူၣ်ဖီၣ်စီၤလၢပယီၤသုးခိၣ်တဂၤလၢအမံၤမ့ၢ်ဝဲလၢ အဝဲသဲစီၤထိ ပယီၤသုးခိၣ်လၢအမံၤမ့ၢ်ဝဲသဲစီၤထိန့ၣ်လီၤ. လၢတၢ်န့ၣ်အဃိန့ၣ် ပသ့ၣ်ညါဘၣ်ဝဲဒၣ်လၢပယီၤသုးကလၢၤတဖျၢၣ်အံၤ အိၣ်ဝဲဒၣ်လၢ ဧရာဝတီတိုင်း ပုသိမ်မြို့နယ် ဒီးရွှေမြစ်တိမ်သဝီဖဲဖဲန့ၣ်, ဒီးပယီၤသုးကလၢၤ သုးတးဖးဒိၣ်တဖျၢၣ်အံၤန့ၣ် လၢအမ့ၢ်သုးကလၢၤတမ့ၢ်ဘၣ် sorry နီၤ, ဒီးသုးတးဖးဒိၣ်တဖျၢၣ်အံၤလၢအမ့ၢ်ဝဲဒၣ် သုးဂ့ၢ်ခီၣ်ထံးတၢ်သိၣ်လိဝဲၤကျိၤကၠိ လၢအအိၣ်ဝဲဒၣ်ဖဲဖဲ ဧရာဝတီတိုင်း ပုသိမ်မြို့နယ် ရွှေမြစ်တိမ်သဝီဖဲဖဲန့ၣ်နီၤ, ဒီးပှၤပၢဆှၢတၢ်ဖဲဖဲန့ၣ် ပယီၤသုးခိၣ်အဗိုလ်မှူး မံၤမ့ၢ်ဝဲဒၣ်လၢ အဝဲဒၣ် သဲစီၤထိတဂၤအံၤန့ၣ်နီၤ, လီၤဆီဒၣ်တၢ်ပယီၤသုးဖိသုးမါ လၢအအိၣ်လီၤတဲာ်တ့ၢ်လၢသုးကလၢၤဝံၤသ့ၣ်တဖၣ်န့ၣ်နီၤ ဖဲအဝဲအီၣ်မူၤအသးဒီးသံးတဘျီလၢ်လၢ်အဆၢကတီၢ်န့ၣ် အဝဲနုာ်လီၤမၤတရီတပါဝဲဒီးနုာ်ဝၢ်လီၤဝဲလၢပယီၤသုးသ့ၣ်တဖၣ်လၢနီၢ်ကစၢ်တအိၣ်ဘၣ် ဘၣ်လၢအကစၢ်လဲၤတၢ်မဲာ်ညါအဆၢကတီၢ်န့ၣ် အဖိမါလီၤတဲာ်သ့ၣ်တဖၣ်န့ၣ်နီၤ အဝဲနုာ်လီၤမံဃုာ်ဝဲဒၣ် တၢ်စှၤန့ၢ်ဒံးအဒၢးအဖျၢၣ် 30 ဘၣ်တကးဘၣ်အမဲာ်ညါ မံဃုာ်ဝဲစ့ၢ်ကီးဒီး ပယီၤသုးမုၢ်လၢအိၣ်ဖဲဖဲလၢ အမၤတၢ်ဖဲန့ၣ် ယဲၢ်မံၤမုၢ်မ့ၢ်ဂ့ၤ ပှၤဖီၣ်စရီမုၢ်သ့ၣ်တဖၣ်န့ၣ် မံဃုာ်ဝဲန့ၣ်လီၤ. ဒီးပယီၤသုးခိၣ်သ့ၣ်တဖၣ်န့ၣ် အိၣ်ဝဲဒၣ်ဖဲန့ၣ်သၢဂၤလၢအမ့ၢ်ဝဲဒၣ် မံခၢၣ်မီၤ, စီၤလ့, ဒီးပသ့ၣ်ညါဘၣ်ဝဲဒၣ်လၢ စိအ့နီၤ, ဒီးအဝဲအဒိၣ်ကတၢၢ်တဂၤန့ၣ် အမံၤမ့ၢ်ဝဲဒၣ်လၢ အဝဲသဲစီၤထိန့ၣ်လီၤ. ဒီးသဲစီၤထိတၢ်ဂ့ၢ်န့ၣ် ဟဲဖျါထီၣ်အသးလၢပယီၤသုးဖိသုးမါလၢအဝဲ ဘၣ်တၢ်မၤအီၤပယီၤပစဲးအီၤဒ်န့ၣ်တဖၣ် အဝဲသ့ၣ်ပတံထီၣ်ဝဲတၢ်ဂ့ၢ်သ့ၣ်တဖၣ်လၢပယီၤသုးခိၣ်အိၣ်လၢစိအ့နီၤ, လၢမ့ၢ်ဝဲဒၣ်စိအ့အိၣ်သနာ်က့န့ၣ်နီၤ အဝဲဒၣ် ပယီၤသုးခိၣ်လၢအမံၤစိအ့န့ၣ် တဟံးဝဲတၢ်ခွဲးတၢ်ယာ် တဟံးဝဲဒၣ်ဂ့ၢ်ဝီတၢ်နီတမံၤဘၣ်, ဟ့ၣ်ဝဲဒၣ်သဲစီၤထိတဂၤအံၤတၢ်ပျဲ free လီၤ. ဒီးပသ့ၣ်ညါဘၣ်ဒ်န့ၣ်အသိးစ့ၢ်ကီး သဲစီၤထိအံၤန့ၣ်နီၤ ပယီၤသုးဖိလၢအလဲၤတၢ်မဲာ်ညါလၢအဟးက့ၤသ့ၣ်တဖၣ်န့ၣ် လၢအဝဲသ့ၣ်ကဟးက့ၤဝဲဒၣ်ဆူသုးကလၢၤအလီၢ်န့ၣ်နီၤ အဝဲတဟ့ၣ်ဝဲခွဲးလၢကဟးက့ၤထံၣ်လိာ်သးတဟံၣ်ဖိဃီဖိဘၣ်အမဲာ်ညါန့ၣ်နီၤ အဝဲမၢ အစးန့ၣ် အပတဲဒိ အစးန့ၢ်ဒံး 3 သီမး မၢဟးက့ၤထံၣ်လိာ်သးဒီးအဖိမါ ဒီးမ့တမ့ၢ်န့ၣ် အဝဲမၢဆဲးလဲၤကဒီးဆူတၢ်မဲာ်ညါန့ၣ်လီၤ. ပသ့ၣ်ညါဘၣ်ဝဲဒၣ်လၢတၢ်ဂ့ၢ်ဝဲအံၤဟဲကဲထီၣ်အသးလၢတၢ်ဂ့ၢ်ဝဲန့ၣ်ဖီခိၣ်အဃိ ပယီၤသုးတနီၤတူၢ်ဝဲတန့ၢ်ဘၣ်, ဃ့ၢ်မှံဟးဖျိးဝဲဒိၣ်မးလီၤ. ဃ့ၢ်မှံဟးဖျိးဝဲဒၣ်ဒီဒူၣ်ဒီထၢ, ဒ်န့ၣ်အသိးပသ့ၣ်ညါဘၣ်စ့ၢ်ကီးလၢပယီၤသုးကလၢၤလၢအမ့ၢ်အီၣ်တဲ အထူးတပ်ရင်း ကျိဖးဒိၣ်ဝဲၤကျိၤလၢအအိၣ်သူၣ်လီၤသးလၢဝ့ၢ်သထိၣ်ဖဲန့ၣ်နီၤ ပယီၤသုးလၢအအိၣ်လၢတၢ်လီၢ်ခံတဖၣ်ဟဲထီၣ်ဟံးမူဒါဖဲန့ၣ်, ဒီးဖဲမဟါတနံၤ လါထီၣ်သီ 20 နံၤန့ၣ်နီၤ အဝဲသ့ၣ်စၢၢ်လီၤကိးဖဲန့ၣ်ခံဂၤ, ဒီးသးဘၣ်ဒိဝဲတဂၤန့ၣ် တၢ်ပိာ်မုၣ်ဘၣ်တၢ်မၤတရီတပါဒီးဘၣ်တၢ်မၤဒၢထီၣ်အီၤ ခီဖျိလၢ တၢ်ဆဲးကျိးလၢ Facebook ဒီးဝဲတဂၤန့ၣ် အမါန့ၣ် ဘၣ်တၢ်ထီၣ်မံဃုာ်အီၤအဃိ အဝဲသ့ၣ်စၢၢ်လီၤအသးလၢထံကမျၢၢ်ပူၤတဂၤ စၢၢ်လီၤကိးတဂၤဒီးအဂၤတဂၤန့ၣ် အဝဲစၢၢ်လီၤကိးလၢတၢ်အီၣ်မ့ၤလီၢ်န့ၣ်လီၤ. အဃိသတးဒီးပယီၤသုးသ့ၣ်တဖၣ်အံၤ အတၢ်မၤအၢမၤသီက့ၤလီၤသးကဒဲကဒဲ မ့ၢ်တၢ်သကဲးပဝးတခါလၢအအၢအသီအဒိၣ်မး, ဒီးအဝဲမ့ၢ်တၢ်လီၤရၢၢ်လီၤစၢၤဝဲဒၣ်စ့ၢ်ကီး မ့ၢ်ဝဲကလုာ်တဖုလၢအအိၣ်ဒီး တၢ်သကဲးပဝးလၢအအၢအသီဘၣ်အၢဘၣ်သီဒ်န့ၣ်နီၤ သုတကူတဂၤဝဲဒၣ်လၢပပှၤကလုာ်သ့ၣ်တဖၣ်အအိၣ်တဂ့ၤန့ၣ် မ့ၢ်တၢ်ဟ့ၣ်ပလီၢ်စ့ၢ်ကီးယပှၤကလုာ်သ့ၣ်တဖၣ်သနာ်က့ တနီၤတက့တခီဒီးအိၣ်ထီၣ်ဝဲအိၣ်ဝဲ, နီၤလီၤဆီဒၣ်တၢ်ပှၤလၢကဲပယီၤသုးသုး ဒီးမၤသကိးဒီးပယီၤသုးသ့ၣ်တဖၣ်ဒီးနီၤ တၢ်ဂ့ၢ်ဝဲဒုး တမ့ၢ်လၢပတဲတၢ်တဲမုာ်နၢ်ဘၣ်, တၢ်ကွဲးလီၤသးန့ၣ် ဖျါဝဲဒၣ်ရှဲရှဲလဲၣ်လဲၣ်နီၤ ပထံၣ်ဘၣ်ဝဲဒၣ်ပှၤ share ဝဲဒၣ်အိၣ် 4000 ဘျဲၣ်နီၤ လၢဝဲဒၣ် Salween Press အတၢ်ကွဲးန့ၣ် ခီဖျိသးလၢတၢ်ဂ့ၢ်ဝဲအဃိ ပယီၤသုးတနီၤန့ၣ် comment ထီၣ်ဆီဝဲတဲမၤလီၤမၢ်ဂ့ၤ တသုတပာ်ဖျါတဂ့ၤ မ့ၢ်တၢ်လီၤရၢၢ်လီၤစၢၤနီၤ ခီဖျိလၢတၢ်မ့ၢ်တၢ်တီတနီၤအဃိ ပှၤတူၢ်တန့ၢ်ဘၣ်ဒီး ပှၤပာ်ဖျါထီၣ်အအိၣ်အဃိန့ၣ်နီၤ တၢ်ဂ့ၢ်ဝဲယဟဲဖးဒုးသ့ၣ်ညါဘၣ်ဒီပုၢ်ဒီဝဲၢ်န့ၣ် ခီဖျိလၢပအဲၣ်ဒိး ဒ်သိးပကသ့ၣ်ညါဝဲပယီၤသုးသ့ၣ်တဖၣ်အတၢ်ဂံၢ်စၢ်ဘါစၢ်အိၣ်ဒ်လဲၣ်. ဒီးခံမံၤတမံၤအီၤဒ်န့ၣ် ပယီၤသုးသ့ၣ်တဖၣ်န့ၣ် သူဒီးဝဲသကဲးပဝးအသီတဘိ ပယီၤသုးဖိသုးမါလၢအအိၣ်လီၤတဲာ်တ့ၢ်ကမဲသ့ၣ်တဖၣ်န့ၣ် ပယီၤသုးဖိလၢအအိၣ်လီၤတဲာ်တ့ၢ်လၢတၢ်လီၢ်ခံသ့ၣ်တဖၣ်န့ၣ် အဝဲသ့ၣ်ဘၣ် ပတဲတၢ်ဒိ အစုတိၤအခီၣ်တိၤလၢက့ၤလီၤအိၣ်တၢ်လီၢ်ခံသ့ၣ်တဖၣ်န့ၣ် အဝဲသ့ၣ်ဘၣ်ဘုးမဲနီၤ. ဘၣ်ဘုးမဲဒ်လဲၣ်န့ၣ် ပတဲဒိပယီၤသုးဖိသုးမါတနီၤလၢအဝၤသံလၢတၢ်မဲာ်ညါန့ၣ် အမါလၢအိၣ်လီၤတဲာ်သ့ၣ်တဖၣ်န့ၣ် ပယီၤသုးဖိလၢအတကံတခီဘၣ်န့ၣ် အဝဲသ့ၣ်ဘၣ်ဘုးဝဲမဲ ဘုးဝဲမဲမ့ၢ်ပိာ်န့ၣ် အဝဲသ့ၣ်ဘၣ်ကွၢ်က့ၤဝဲဒၣ် ဘၣ်ကွၢ်ထွဲဝဲဒၣ်ပယီၤသုးဖိမါလၢအိၣ်လီၤတဲာ်သ့ၣ်တဖၣ်န့ၣ် အဝဲသ့ၣ်မ့ၢ်တဒိးခီၣ်ရ့သးလၢမဲဘၣ်ဒီး ဘၣ်တၢ်ပှ့ၤလၢဃိာ်ပူၤလီၤ. ဒ်န့ၣ်အသိးစ့ၢ်ကီး ပယီၤသုးဖိသုးမါလၢအဝဲတသးလီၤပလိာ်ဘၣ် တဘၣ်သးဒိးရ့သးဘၣ်သ့ၣ်တဖၣ်စ့ၢ်ကီး ဘၣ်တၢ်ထုးထီၣ်က့ၤဝဲသ့ၣ်လၢသုးကလၢၤအပူၤ ဒီးတၢ်ဃ့အီၣ်လီၤဝဲသ့ၣ်တကးဘၣ် မ့ၢ်တၢ်ပှ့ၤန့ၢ်ဝဲသ့ၣ်လၢဃိာ်ပူၤသ့စ့ၢ်ကီးန့ၣ်လီၤ. ပသ့ၣ်ညါဘၣ်ဝဲဒၣ်လၢတၢ်ဂ့ၢ်ဝဲအံၤအဖီခိၣ်အဃိန့ၣ် ပယီၤသုးနီၣ်ဂံၢ်သုးတးနီၣ်ဂံၢ်ဃုလၢအမ့ၢ်ဝဲဒၣ် အသုးခိၣ်ဒိၣ်ကတၢၢ်လၢအမ့ၢ်ဝဲဒၣ် အဝဲ သဲစီၤထိတဂၤအံၤနီၤ အဝဲကွၢ်ဝဲဒၣ်ပှၤဖိပှၤမါမ့ၢ်ဂ့ၤန့ၣ် အဝဲ ပတဲတၢ်ဒိတဟံးဝဲတၢ်ပျဲတဘျီဃီဘၣ်, အလူၤမံဃုာ်ဝဲ တစးန့ၣ်ဒုးတနွံ မ့တမ့ၢ်ခံနွံ, ဒ်န့ၣ်ဝံၤမးဒီးအဝဲဒိးယွ့ဝဲမဲ ဒုးရ့ဝဲဒၣ်လၢအပျဲၢ်တဖၣ်န့ၣ် ကဘၣ်ရ့ဝဲမဲလၢ တၢ်ဂ့ၢ်ဝဲန့ၣ်အဖီခိၣ်ဒီးအပျဲၢ်သ့ၣ်တဖၣ်န့ၣ်ဘၣ်တူၢ်လိာ်, ဒီးခီဖျိလၢပှၤသ့ၣ်တဖၣ်န့ၣ် အိၣ်တ့ၢ်တက့တခီတနီၤ မ့ၢ်တတူၢ်လိာ်ဝဲတၢ်ဂ့ၢ်ဝဲဘၣ်တဖျၢၣ်န့ၣ် ဘၣ်တၢ်ဟံးန့ၢ်အဂ့ၢ်ဝီဒီးတၢ်ကပှ့ၤန့ၢ်ဝဲသ့ၣ်လၢဃိာ်ပူၤန့ၣ်လီၤ. အဃိသတးဒီးပယီၤသုးသ့ၣ်တဖၣ်မၤအၢမၤသီလိာ်သးအဆၢကတီၢ်ဖၢမုၢ်ခဲအံၤန့ၣ် ဂ့ၤဝဲကြၢးဝဲဘၣ်ဝဲလၢပပှၤကလုာ်သ့ၣ်တဖၣ် ကဘၣ်ဆီၣ်မဲာ်ဆီၣ်နါဒီးကဘၣ်ဆီၣ်သနံးဝဲသ့ၣ်ဒိၣ်ထီၣ်ရုၢ်ရုၢ် တကးဘၣ်မ့ၢ်ယါပယီၤကဒဲကဒဲအ့ၣ်လိာ်သးဝးလိာ်သးအဆၢကတီၢ်အံၤန့ၣ် တၢ်ဂံၢ်တၢ်ဘါဂ့ၤတခါလၢပဝဲကညီဖိအဂီၢ် မ့ၢ်တၢ်တခါလၢပကြၢးပာ်သူၣ်ပာ်သးပပာ်သခူသး ဒီးဘၣ်ပလီၢ်ပသးဒိၣ်ဒိၣ်မုၢ်မုၢ်လၢပကမၤလီၤပှီၢ်မီၤစိရိၤတဖုအံၤလၢ ဒ်အဒုးဝဲလၢကျဲကလုာ်ကလုာ်အသိး အဝဲသ့ၣ်တၢ်လီၤတူာ်လီၤကာ်နာ်က့အိၣ်ဝဲလၢကျဲကလုာ်ကလုာ်စ့ၢ်ကီးန့ၣ်လီၤ. အဃိသတးဒီးတၢ်ဂ့ၢ်တၢ်ကျိၤလၢတနံၤညါဒုး ဒီပုၢ်ဒီဝဲၢ်အဂၤဒုးတအိၣ်ဘၣ် အိၣ်ဒၣ် ထဲထဲလီၤ အိၣ်ဒၣ်ယပာ်ဖျါန့ၢ်သုလၢပယီၤသုးတဂၤအံၤ ဒီးယကပာ်လီၤဖဲ YouTube အမဲာ်ညါဖဲတချုးဘၣ်န့ၣ် သဲစီၤထိနီၤ အဝဲန့ၣ် လၢအဝဲအမၤသကဲးပဝးဒ်န့ၣ်နီၤ ဒီးအဝဲအသုးကလၢၤအိၣ်ဝဲလၢ ဧရာဝတီတိုင်း ပသ့ၣ်မြို့နယ် လၢဆွေမျိုးတံၤသဝီဖဲဝဲန့ၣ်နီၤ. အဃိသတးန့ၣ် ဒီပုၢ်ဒီဝဲၢ်လၢအဖးပယီၤဘၣ်သ့ၣ်တဖၣ်ဒီး သုနုာ်လီၤဖးအီၤသ့နီၤ လၢ Salween Press တၢ်ကွဲးဝဲန့ၣ် Salween Press, sorry, ခေတ်သစ် Media အတၢ်ကွဲးဖဲန့ၣ်နီၤ sorry ဒီပုၢ်ဒီဝဲၢ်တဲအမုၢ်အကမၣ်လၢ ခေတ်သစ် Media အတၢ်ကွဲးဖဲန့ၣ် သုနုာ်လီၤကွၢ်ဖဲန့ၣ်သ့နီၤ. အဃိသတးဒီးသုကထံၣ်ဝဲဖဲန့ၣ်လီၤ ပယီၤသုးတဂၤလၢအမၤအၢမၤသီဝဲဒၣ် အပှၤကလုာ်ကဒဲကဒဲ ဒီးအဝဲသ့ၣ်လုၢ်လၢ်အိၣ်ဒ်န့ၣ် ပယီၤသ့ၣ်တဖၣ်န့ၣ် သကဲးပဝးအိၣ်ဒ်န့ၣ်လီၤ. အဃိသတးတၢ်ဘျုးအိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ်သ့ၣ် မ်သုတၢ်ထံၣ်တၢ်တီကစၢ်သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ်န့ၣ် ကလဲၤတၢ်ဒီးသုကဖံးကမၤတၢ်ဒီးသုန့ၣ် မ့ၢ်တၢ်ဃ့ကညးသုအါဒီးဆၢဂ့ၤဘၣ်သုစ့ၢ်ကီးန့ၣ်လီၤ. ယတဲအမုၢ်ဂီၤန့ၣ် ကမၣ်ဒီပုၢ်ဒီဝဲၢ်နီၤ နုာ်လီၤကွၢ်လၢအဝဲဒၣ် ခေတ်သစ် Media ဟီနီၤ မ့ၢ် Salween Press ခေတ်သစ် Media န့ၣ်လီၤ. တၢ်ဘျုးအိၣ်ဆူၣ်အိၣ်ချ့ကိးဂၤဒဲး bye bye.